Merry Christmas ဖိမုၣ်ဖိခွါသ့ၣ်, တနံၤညါအံၤန့ၣ် ပထံၣ်လိာ်ကဒီးဘၣ်ပသး လၢပကမၤလိဝဲဒၣ် ကစၢ်ယွၤအကလုၢ်ကထါအဂီၢ်အဃိန့ၣ် ပစံးဘျုးဘၣ်က့ၤကစၢ်ယွၤန့ၣ်လီၤ. အဆိန့ၣ် ပကဃ့ဘါထုကဖၣ်သကိး. အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံကစၢ်ယွၤဧၢ, ပစံးဘျုးဘၣ်က့ၤကစၢ်အဘျုးအဖှိၣ်ဒိၣ်နီၢ်မး လၢကစၢ်ဟ့ၣ်ခွဲးဟ့ၣ်ယာ် ပဝဲဖိမုၣ်ဖိခွါသ့ၣ်တဖၣ် လၢပကမၤလိဘၣ်ကစၢ်ယွၤအကလုၢ်ကထါအဂီၢ်န့ၣ်လီၤ. လီၤလီၤဆီဆီ တလါအံၤန့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အလါအသိးအဃိဒီး ပကမၤလိသကိးဘၣ်ကစၢ်ယွၤအကလုၢ်ကထါ ဘၣ်ထွဲဒီးကစၢ်ယ့ၣ်ၡူးခရံာ်အတၢ်ဟဲလီၤအိၣ်ဖျဲၣ်ထီၣ်လၢဟီၣ်ခိၣ်ချၢအံၤအဃိဒီး ပစံးဘျုးဘၣ်က့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ်ခရံာ်အိၣ်ဖျဲၣ်အတၢ်သူၣ်ခုသးခု တၢ်သူၣ်ဖှံသးညီသ့ၣ်တဖၣ်န့ၣ် ဖိမုၣ်ဖိခွါကိးဒံနီၢ်ဂၤဒဲး ကဒိးန့ၢ်ဘၣ်ဝဲဒၣ် တကးဒံးဘၣ် မိၢ်မိၢ်ပၢ်ပၢ်လၢအဘၣ်ထွဲဒီးပဝဲသ့ၣ်တဖၣ် ဒီပုၢ်ဒီဝဲၢ်ဒီးပှၤလၢအဘၣ်ထွဲဒီးပဝဲသ့ၣ်တဖၣ် ဘူးတံၢ်ကိးဒံနီၢ်ဂၤဒဲးန့ၣ် ကချုးန့ၢ်ဘၣ်ဝဲဒၣ် ခရံာ်အိၣ်ဖျဲၣ်အတၢ်သးခု ခရံာ်အိၣ်ဖျဲၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ဟဲလီၤအိၣ်ဒီးဘၣ်လၢပသိးပကျါ လၢပတၢ်မၤလိယွၤပကစၢ်အကလုၢ်ကထါတဘျီညါအံၤစ့ၢ်ကီး, ဒီးဆိၣ်ဂ့ၤပၢဆှၢပဝဲသ့ၣ်တဖၣ် ထဲလၢသဝီပကစၢ်ယ့ၣ်ၡူးခရံာ်အမံၤန့ၣ် ပကွဲမုာ်နၤလီၤ ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. တနံၤအံၤန့ၣ် ပကမၤလိဝဲဒၣ်တၢ်ဂ့ၢ် လၢအဘၣ်ထွဲဒီးခရံာ်အိၣ်ဖျဲၣ်အတၢ်ဂ့ၢ်န့ၣ်လီၤ. အဃိဒီး ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤအါဂၤန့ၣ် သူၣ်ခုသးခုဝဲဒၣ် သူၣ်ဖှံသးညီဝဲဒၣ် လၢခရံာ်အိၣ်ဖျဲၣ်အကတီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ခရံာ်အိၣ်ဖျဲၣ်အကတီၢ်န့ၣ် ပမၤန့ၢ်ဘၣ်တၢ်ဟ့ၣ်ဖိသ့ၣ်တဖၣ် ဒီးပဒိးန့ၢ်ဘၣ် ကိာ်ဖိ တၢ်ဆၢကိၣ်လိာ်ဖိသ့ၣ်တဖၣ် လၢပခရံာ်အိၣ်ဖျဲၣ်အကတီၢ်အံၤန့ၣ်လီၤ. အဃိဒီးပသူၣ်ခုသးခုသကိးန့ၣ်လီၤ. အဃိဒီးတနွံညါအံၤစ့ၢ်ကီးန့ၣ် ပကမၤလိဝဲဒၣ်ကစၢ်ယွၤအကလုၢ်ကထါလၢဘၣ်ဃးဒီးတၢ်ဂ့ၢ်မနုၤလဲၣ်န့ၣ် တချုးပလဲၤလၢတၢ်မၤလိအကတီၢ်န့ၣ် သရၣ်မုၣ်အဲၣ်ဒိးသံကွၢ်ဝဲဒၣ် တၢ်သံကွၢ်ဖိစှၤဘီန့ၣ်လီၤ. တၢ်သံကွၢ်ဖိအခီၣ်ထံးကတၢၢ်တဘီန့ၣ် မနုၤလဲၣ်န့ၣ် ဖိမုၣ်ဖိခွါသ့ၣ်တဖၣ် သုအိၣ်ဒီးသုမံၤကစီဒီဧါ. သုမံၤအိၣ်ဧါ. မ့ၢ်လီၤ, ဖိမုၣ်ဖိခွါသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ်ဒီးအမံၤကိးဂၤဒဲးန့ၣ်လီၤ. ပှၤလၢအမံၤတအိၣ်ဘၣ်န့ၣ် တအိၣ်ဝဲဒၣ်ဘၣ်. လၢဟီၣ်ခိၣ်ချၢန့ၣ် ပှၤအိၣ်ဒီးပှၤမံၤကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိးလီၤ, တၢ်သံကွၢ်ဖိခံထံၣ်တထံၣ်န့ၣ် မ့ၢ်မနုၤလဲၣ်န့ၣ် ဖဲပှၤကိးထီၣ်ဝဲဒၣ်သုမံၤအဆၢကတီၢ်န့ၣ်, ဖဲသုနၢ်ဟူဝဲဒၣ်အဆၢကတီၢ်န့ၣ် သုကနာ်အီၤမ့ၢ်မုာ်ကစီဒီဧါ. မ့ၢ်လီၤ, ပကနာ်မုာ်လီၤ. ပမ့ၢ်နၢ်ဟူ မိၢ်မိၢ်ပၢ်ပၢ်ကိးပှၤ ပမံၤဖိန့ၣ် ပသးခုဝဲဒၣ်န့ၣ်လီၤ. ဖဲအကိးထီၣ်ဝဲဒၣ်ဖိမုၣ်မ့ၢ်ဂ့ၤ, ဖိခွါမ့ၢ်ဂ့ၤ, ဖဲအပိာ်ထွဲထီၣ်ဝဲဒၣ်လၢပမံၤဖိသ့ၣ်တဖၣ်အဆၢကတီၢ်န့ၣ် ပသးခုလီၤ. ဒ်န့ၣ်အသိးလၢကၠိလၢကီၢ်န့ၣ် သရၣ်သရၣ်မုၣ်သ့ၣ်တဖၣ် မ့ၢ်ကိးပှၤ, မ့ၢ်ကိးထီၣ်ဝဲဒၣ်ပမံၤအဃိသတးန့ၣ် ပသးခုဝဲဒၣ်န့ၣ်လီၤ. အဃိဒီး ဖိမုၣ်ဖိခွါသ့ၣ်တဖၣ် ပအိၣ်ဒီးပမံၤဖိသ့ၣ်တဖၣ်လၢအမုာ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, လၢမံၤဖိသ့ၣ်တဖၣ်အံၤန့ၣ် လၢသုမံၤအဖီခိၣ်န့ၣ် သုအိၣ်ဒီးအခီပညီဧါ. သုမံၤဖိန့ၣ်အိၣ်ဒီးအခီပညီန့ၣ် သုသ့ၣ်ညါအီၤကစီဒီဧါ. ဒီးသုမံၤအခီပညီဖိန့ၣ် မ့ၢ်ဒ်လဲၣ်န့ၣ် မ့ၢ်သုသ့ၣ်ညါဧါ. အဝဲအံၤန့ၣ် ပမ့ၢ်တသ့ၣ်ညါဒ်န့ၣ် ပကဘၣ်မၤသ့ၣ်ညါအီၤ, ပကဘၣ်မၤသ့ၣ်ညါအီၤ. ပမံၤဖိသ့ၣ်တဖၣ်န့ၣ် အိၣ်ဒီးအခီပညီခဲလၢာ်န့ၣ်လီၤ. ပှၤကိးဒံနီၢ်ဂၤဒဲးန့ၣ် အိၣ်ဒီးအမံၤဒ်န့ၣ်အသိး အခီပညီစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိဒီး တနွံညါအံၤန့ၣ် ပကမၤလိဝဲဒၣ် ပတၢ်ဂ့ၢ်မိၢ်ပှၢ်န့ၣ် မ့ၢ်မနုၤလဲၣ်န့ၣ်, တၢ်ဂ့ၢ်မိၢ်ပှၢ် မံၤလၢအမုာ်ကတၢၢ်, မံၤလၢအမုာ်ကတၢၢ်, မံၤလၢအမုာ်ကတၢၢ်လၢဟီၣ်ခိၣ်တဘ့ၣ်ညါအံၤန့ၣ် အိၣ်ဝဲဒၣ်န့ၣ်လီၤ. မံၤလီၤလီၤဆီဆီဝဲန့ၣ်, အဃိဒီး မံၤဝဲန့ၣ်န့ၣ် တဒ်သိးနၤယၤပမံၤဘၣ်. ဒီးမံၤဝဲအံၤန့ၣ် ဘၣ်မနုၤဃိပတဲအီၤလၢ မံၤလၢအမုာ်ကတၢၢ်လဲၣ်န့ၣ်, အဝဲန့ၣ်အိၣ်ဒီးအခီပညီလၢလၢပှဲၤပှဲၤအဃိန့ၣ် ပတဲလၢမံၤလၢအမုာ်ကတၢၢ်န့ၣ်လီၤ. အဃိဒီး ဘၣ်ဃးဒီးမံၤလၢအမုာ်ကတၢၢ်ဝဲအဂ့ၢ်န့ၣ် သရၣ်မုၣ်အဲၣ်ဒိးတဲဝဲဒၣ်လၢ လံာ်စီဆှံအတၢ်တဲပူဖိတယုၢ်စ့ၢ်ကီးန့ၣ်လီၤ. ပကနၣ်ကွၢ်သကိး, ပကကနၣ်ကွၢ်သကိးဝဲဒၣ် ပတၢ်တဲပူ လၢအမ့ၢ်ဝဲဒၣ် လံာ်စီဆှံအတၢ်တဲပူအဂ့ၢ်ဖိတစဲးန့ၣ်လီၤ. လၢအပူၤကွံာ်နံၣ် 2000 အဘျဲၣ်န့ၣ်, နံၣ် 2000 အဘျဲၣ်န့ၣ် တၢ်မၤအသးလီၤလီၤဆီဆီအိၣ်ဝဲဒၣ်တခါန့ၣ်လီၤ. မ့ၢ်မနုၤလဲၣ်န့ၣ် မ့ၢ်ဝဲဒၣ် ပိာ်မုၣ်မုၣ်ကနီၤလၢအမ့ၢ်ဝဲဒၣ် နီၢ်မၤရံ, အဝဲန့ၣ်မ့ၢ်ဝဲဒၣ်မုၣ်ကနီၤစီဆှံတဂၤလီၤ. အဝဲဒၣ်န့ၣ် ဘၣ်တၢ်အဲၣ်တီန့ၢ်အီၤလၢပှၤတဂၤ, ဘၣ်ဆၣ်သနာ်က့န့ၣ် အဝဲဒၣ်တဖျီဘၣ်အသးဒံးဘၣ်. အဝဲဒၣ်တဖျီဘၣ်အသးဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် ဖဲအဝဲဒၣ်အိၣ်လၢ ဆ့ၣ်နီၤဝဲဒၣ်လၢအဟံၣ်ပူၤအဆၢကတီၢ်န့ၣ် မူခိၣ်ကလူးဟဲဖျါထီၣ်ဝဲဒၣ်န့ၣ်လီၤ. မူခိၣ်ကလူးတဂၤဟဲဖျါထီၣ်တဘျီတၢ်ဒီး အဝဲဖုးဘၣ်အသး, အဝဲဖုးဘၣ်အသးဒီး အဝဲကွၢ်ထီၣ်ဝဲဒၣ်ဒီး ဖဲန့ၣ်အခါန့ၣ် မူခိၣ်ကလူးတဲဘၣ်အီၤ, တဘၣ်ပျံၤတၢ်တဂ့ၤ, တဘၣ်ဘၣ်ယိၣ်တၢ်နီတမံၤတဂ့ၤ. ယမ့ၢ်ဒၣ်ကစၢ်ယွၤအခ့အပှၤ လၢယကဟဲဟ့ၣ်နၤတၢ်ကစီၣ်တခါလီၤ. အဝဲန့ၣ်မ့ၢ်မနုၤလဲၣ်န့ၣ် နကအိၣ်ဒီးနဃုနသးလီၤ. တယံာ်ဘၣ်န့ၣ် နကအိၣ်ဒီးနဃုနသးမ့ၢ်ဝံၤန့ၣ် နကအိၣ်ဖျဲၣ်ထီၣ် နဖိအပိာ်ခွါဖိတဂၤလီၤ. နဖိအပိာ်ခွါဖိန့ၣ် နကဘၣ်ယုၢ်ဝဲဒၣ်အမံၤဒီး ဟဲစိာ်ဃုာ်ဝဲဒၣ်အမံၤတဘျီဃီန့ၣ်လီၤ. မူခိၣ်ကလူးဝဲန့ၣ် ဟဲတဲအီၤလၢ နကဘၣ်ယုၢ်နဖိဝဲအံၤန့ၣ် အမံၤလီၤ. အဝဲဒၣ်အမံၤန့ၣ် ကဘၣ်တၢ်ကိးအီၤလၢယ့ၣ်ၡူး, ဒီးကဘၣ်တၢ်ကိးအီၤလၢ အ့မၤနူၤအ့လးလီၤ. အဝဲဒၣ်တဲဝဲဒၣ်ဒ်န့ၣ် တဘျီန့ၣ် အဝဲကမၢကမၣ်ဝဲဒၣ် ဒီးအဝဲဖုးဘၣ်အသးန့ၣ်လီၤ. ဖဲအဝဲဒၣ်နၢ်ဟူဘၣ်ဝဲအဆၢကတီၢ်န့ၣ် ဘၣ်ဆၣ်သနာ်က့န့ၣ် မူခိၣ်ကလူးတဲအီၤ တဘၣ်ဘၣ်ယိၣ်တၢ်နီတမံၤတဂ့ၤ. အဝဲအံၤန့ၣ်မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလီၤ. အဃိဒီး နဖိဝဲအံၤန့ၣ် နကဘၣ်ယုၢ်အမံၤ ဒ်ကစၢ်ယွၤဟ့ၣ်လီၤဝဲဒၣ်အသိးလီၤ. အဃိဒီး ဖဲန့ၣ်အဆၢကတီၢ်န့ၣ် အဝဲကွၢ်ထီၣ်ဝဲဒၣ်မူခိၣ်ကလူးဒီးအဝဲဒၣ် ဒိကနၣ်ဝဲဒၣ် မံၤဖိလၢအဝဲဒၣ် ဟဲစိာ်ဝဲဒၣ်န့ၣ်လီၤ. မံၤဝဲန့ၣ် မ့ၢ်ဝဲဒၣ်မံၤယ့ၣ်ၡူးလီၤ. ဒီးအဝဲန့ၣ် တဲဃုာ်ဝဲဒၣ်အခီပညီတဘျီဃီလီၤ. မူခိၣ်ကလူးဝဲန့ၣ်တဲဝဲဒၣ် မ့ၢ်အခီပညီန့ၣ်မ့ၢ်ဝဲဒၣ်မနုၤလဲၣ်န့ၣ် ယ့ၣ်ၡူးန့ၣ် ကမ့ၢ်ပှၤလၢအအုၣ်က့ၤခီၣ်က့ၤအပှၤဂီၢ်မုၢ်သ့ၣ်တဖၣ်လၢတၢ်ဒဲးဘးအပူၤလီၤ. ဒီးအ့မၤနူၤအ့လးတခီန့ၣ် အဝဲဒၣ်အခီပညီန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် ယွၤအိၣ်ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်လီၤ. ကစၢ်ယွၤကအိၣ်ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်ထီဘိန့ၣ်လီၤ. ဒီးအဝဲဒၣ်တဲဝဲဒၣ်ဒ်န့ၣ် ဖဲန့ၣ်အဆၢကတီၢ်န့ၣ် တဲဝဲဝံၤဒီးမူခိၣ်ကလူးန့ၣ် ဟါမၢ်ကွံာ်ဝဲဒၣ်လီၤ. ထွးထီၣ်က့ၤကဒါက့ၤဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် နီၢ်မၤရံဆိကမိၣ်တၢ်, ဆိကမိၣ်ဝဲဖိသၣ်ယ့ၣ်ၡူး လၢအဝဲကဘၣ်ဒုးအိၣ်ဖျဲၣ်ထီၣ်ဝဲဒၣ် ကဘၣ်အိၣ်ဖျဲၣ်ထီၣ်ဝဲဒၣ်အဂ့ၢ်န့ၣ် အဝဲဆိကမိၣ်ဝဲဒၣ်န့ၣ်လီၤ. ဒီးဆိကမိၣ်ဃုာ်ဝဲဒၣ် အမံၤဖိဝဲန့ၣ် အခီပညီန့ၣ်လီၤ. တကးဒံးဘၣ် မူခိၣ်ကလူးဝဲန့ၣ် တကတၢၢ်ဖဲန့ၣ်ဘၣ်. အဝဲဒၣ်လဲၤကဒီးဝဲဒၣ်ဆူလဲၣ်န့ၣ် အဝဲဒၣ်လဲၤကဒီးဝဲဒၣ်ဆူ စီၤယိၤသးအအိၣ်န့ၣ်လီၤ. တၢ်လၢစီၤယိၤသးစ့ၢ်ကီးန့ၣ် မ့ၢ်ဝဲဒၣ် ပှၤဖိသၣ်ခွါ, အဝဲဒၣ်တအိၣ်ဒီးအဟံၣ်အဃီဒံးဘၣ်, အဝဲဒၣ်မ့ၢ်ပှၤသဘျ့တဂၤလီၤ. ဘၣ်ဆၣ်န့ၣ် အဝဲအအိၣ်န့ၣ် မူခိၣ်ကလူးလဲၤဆူအအိၣ်ဒီးတဲဝဲဒၣ်လၢအဆၢကတီၢ်မတၤလဲၣ်န့ၣ် ဖဲအဝဲဒၣ်မံဘၣ်အသးအဆၢကတီၢ်န့ၣ်လီၤ. ဖဲအဝဲဒၣ်မံဘၣ်သးဝဲဒၣ်အဆၢကတီၢ်န့ၣ် မူခိၣ်ကလူးန့ၣ် လဲၤလၢအဝဲဒၣ်အတၢ်မံမီၢ်ပူၤဒီးလဲၤတဲအီၤလီၤ. နကဘၣ်ဟံးန့ၢ်ဝဲဒၣ် နီၢ်မၤရံဒ်နမၤအသိးလီၤ. အဝဲဒၣ်န့ၣ် ကဒၢထီၣ်ဝဲဒၣ်ဒီး ကဆံးစၢ်န့ၢ်ဖိခွါဖိတဂၤလီၤ. ဖိခွါဖိဝဲန့ၣ်န့ၣ် အမံၤန့ၣ် နကဘၣ်ဟ့ၣ်အီၤလၢယ့ၣ်ၡူးလီၤ. ဖဲန့ၣ်အဝဲဒၣ်န့ၣ် လၢအတၢ်မံမီၢ်ပူၤန့ၣ် အဝဲဒၣ်န့ၣ် ကနၣ်ဝဲဒၣ်, ဒီးအ့မၤနူၤအ့လးလီၤ. နကဘၣ်ကိးအမံၤန့ၣ် အဝဲအမံၤန့ၣ် အခီပညီအိၣ်စ့ၢ်ကီးလီၤ. အခီပညီန့ၣ်မ့ၢ်မနုၤလဲၣ်န့ၣ် ကမ့ၢ်ပှၤလၢကအုၣ်က့ၤခီၣ်က့ၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢတၢ်ဒဲးဘးလီၤ. ဒီးတကးဒံးဘၣ် အ့မၤနူၤအ့လးတခီန့ၣ် မ့ၢ်ဝဲဒၣ် ကစၢ်ယွၤန့ၣ် ကအိၣ်ဝဲဒၣ်ဒီးအပှၤဂီၢ်မုၢ်သ့ၣ်တဖၣ် ထီဘိန့ၣ် အခီပညီဒ်န့ၣ်လီၤ. အဃိဒီး အဝဲဒၣ်န့ၣ် ဖဲမံဘၣ်သးဝံၤ မူခိၣ်ကလူးဟးထီၣ်အဆၢကတီၢ်န့ၣ် အဝဲမံမီၢ်တၢ်ဝံၤဒီး အဝဲဖုးပၢၢ်ထီၣ်ဝဲဒၣ်န့ၣ်လီၤ. ဖဲအဝဲဒၣ်ဖုးပၢၢ်ထီၣ်အဆၢကတီၢ်န့ၣ် အဝဲဆိကမိၣ်ဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဆိကမိၣ်ဝဲဒၣ်ဒီး မ့ၢ်ကဘၣ်မၤဝဲဒၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်ယၤခီယၤခီ, ဒီးဘၣ်ဆၣ်သနာ်က့န့ၣ် မ့ၢ်လၢကစၢ်ယွၤအကလုၢ်, ဒီးမ့ၢ်လၢမူခိၣ်ကလူးဟဲတဲအီၤအဃိန့ၣ် အဝဲအၢၣ်လီၤဝဲဒၣ်, ဒီးအဝဲဒၣ် ဟံးန့ၢ်ဝဲဒၣ် နီၢ်မၤရံဒ်အမၤအသိးဒီး အဝဲဒၣ်အံးထွဲကွၢ်ထွဲဝဲဒၣ်န့ၣ်လီၤ. ဒီးတယံာ်ဘၣ်န့ၣ် အဝဲသ့ၣ်တဖၣ် အဝဲသ့ၣ်အသကိးခံဂၤန့ၣ် ကအိၣ်ဖျဲၣ်ထီၣ်ဘၣ်အဖိဖိလီၤန့ၣ် အဝဲသ့ၣ်လဲၤဝဲဒၣ်ဆူဝ့ၢ်ဘ့းသလ့ဃ့ၣ် လၢတၢ်ဆဲးလီၤမံၤအဂီၢ်န့ၣ်လီၤ. ဖဲအဝဲသ့ၣ်လဲၤဆဲးလီၤမံၤအဆၢကတီၢ်န့ၣ် ဖဲန့ၣ်န့ၣ် ကီၢ်ဝဲန့ၣ်န့ၣ် တၢ်ခုၣ်ဝဲဒၣ်ဒိၣ်မး, ဒီးဘှ့ၣ်သ့ၣ်တဖၣ်လီၤဝဲဒၣ်တၢ်ဒ့ဆၢယံၤ, ဒီးအဝဲသ့ၣ်ဘၣ်လဲၤဝဲဒၣ်န့ၣ်လီၤ. ဖဲအဝဲသ့ၣ်လဲၤဝဲဒၣ်အဆၢကတီၢ်န့ၣ် ဖဲကျဲစ့ၢ်ကီးန့ၣ် ပှၤကွၢ်သိသ့ၣ်တဖၣ်အိၣ်, ပှၤကွၢ်သိသ့ၣ်တဖၣ်စ့ၢ်ကီးန့ၣ် မူခိၣ်ကလူးဟဲလီၣ်ဖျါထီၣ်အသးလၢအဝဲသ့ၣ်တဖၣ်အိၣ်ဒီး ဟဲတဲဝဲဒၣ်ဒ်လဲၣ်န့ၣ်, တနၤအံၤန့ၣ် လဲၤကွၢ်ဃုကွၢ်, လဲၤကွၢ်ဃုကွၢ်, ပှၤဖိသၣ်ဖိတဂၤကအိၣ်ဖျဲၣ်, အဝဲန့ၣ်မ့ၢ်ဝဲဒၣ် ယ့ၣ်ၡူးလီၤ. ပှၤဖိသၣ်ဖိဝဲန့ၣ်ကမ့ၢ် ဖိသၣ်ယ့ၣ်ၡူးဖိကအိၣ်ဖျဲၣ်ထီၣ်အဃိန့ၣ် သုလဲၤကွၢ်ဃုအီၤ, ဒီးလဲၤကွၢ်ဃုအဝဲဒီး လဲၤဘူၣ်ထီၣ်ဘါထီၣ်အီၤ, အဝဲဒၣ်န့ၣ်ကမ့ၢ်ပှၤလၢအအုၣ်က့ၤခီၣ်က့ၤသုလီၤ. အဃိန့ၣ် လဲၤတဘျီ မူခိၣ်ကလူးဟဲတဲဝဲဒၣ်တၢ်သးခုအကစီၣ်လၢ ပှၤကွၢ်သိဖိသ့ၣ်တဖၣ်အအိၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤကွၢ်သိဖိသ့ၣ်တဖၣ်န့ၣ် အဝဲသ့ၣ်ကွၢ်လၢ်ဝဲဒၣ် မ့ၣ်ၡံအၤအကျဲလၢကအုၣ်က့ၤခီၣ်က့ၤအီၤန့ၣ်လီၤ. ပှၤလၢကအုၣ်က့ၤခီၣ်က့ၤအီၤလၢ အတၢ်အိၣ်မူအတၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. အဃိဒီးအဝဲသ့ၣ်မုၢ်လၢ်ဝဲဒၣ်အသိးန့ၣ် တုၤအနၢ်ဟူဘၣ်ဝဲဒၣ်တၢ်ကစီၣ်န့ၣ် အဝဲသ့ၣ်တဖၣ် လဲၤထွးထီၣ်ဝဲဒၣ်တကီၢ်ခါဒီးလဲၤဃုဝဲဒၣ်န့ၣ်လီၤ. ဖဲအလဲၤတုၤဝဲဒၣ်လၢ ဝ့ၢ်ဘ့းသလ့ဃ့ၣ်အပူၤ ကျီၢ်အီၣ်ဆၣ်အလီၢ်ဖိအိၣ်ဝဲဒၣ်န့ၣ်လီၤ. ဖဲကျီၢ်အီၣ်ဆၣ်ဖိအလီၢ်ဝဲန့ၣ်န့ၣ် အဝဲသ့ၣ်လဲၤဃုဝဲဒီးလဲၤထံၣ်ဝဲဒၣ်မနုၤလဲၣ်န့ၣ် လဲၤထံၣ်ဝဲဒၣ်လၢ ပၢ်စီၤယိၤသး, မိၢ်နီၢ်မၤရံ အိၣ်ဝဲဒၣ်လၢတဲကုပူၤဒီး ဖိသၣ်ယ့ၣ်ၡူးဖိန့ၣ်လီၤ. ဖိသၣ်ယ့ၣ်ၡူးဖိ ဘၣ်တၢ်ဘိၣ်ဘံဃာ်အီၤလၢတၢ်ကံးညာ်ဖိ, ဒီးအဝဲဒၣ်န့ၣ် ဘၣ်တၢ်ပူၢ်မံလီၤအီၤလၢ ကျီၢ်အီၣ်ဆၣ်အလီၢ်ဖိန့ၣ် အဝဲသ့ၣ်လဲၤထံၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲထံၣ်ဝဲဒၣ်ဖိသၣ်ယ့ၣ်ၡူးဖိအဃိန့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ဝဲဒၣ်, ဒီးအဝဲသ့ၣ်သ့ၣ်ညါဘၣ်ဝဲလၢဖိသၣ်ယ့ၣ်ၡူးဝဲအံၤန့ၣ် အမံၤအိၣ်ဒီးအခီပညီလၢအမ့ၢ်ဝဲဒၣ် ကအုၣ်က့ၤခီၣ်က့ၤအဝဲသ့ၣ်တဖၣ်အဃိဒီး အဝဲသ့ၣ်အသူၣ်ခုသးခု သူၣ်ဖှံသးညီတကးဒံးဘၣ် အဝဲသ့ၣ်ဘူၣ်ထီၣ်ဘါထီၣ်ဝဲဝံၤတဘျီဃီန့ၣ် အဝဲသ့ၣ်လဲၤဟ့ၣ်ဝဲဒၣ်တၢ်ဟ့ၣ်လၢအမ့ၢ်ဝဲဒၣ်သိဖိန့ၣ်လီၤ. လဲၤဟ့ၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢသိဖိတဒု ဒီးအဝဲသ့ၣ်သကိးသ့ၣ်တဖၣ်န့ၣ်လီၤ. ဟ့ၣ်ဝဲဝံၤတဝံၤဒံးဘၣ် အဝဲသ့ၣ်န့ၣ် ဟဲက့ၤဝဲဒၣ်လၢကျဲဒီဘိညါန့ၣ် အဝဲသ့ၣ်တဲဝဲဒၣ် ကိးသတြီထီၣ်ဝဲဒၣ် ဖိသၣ်ယ့ၣ်ၡူးအိၣ်ဖျဲၣ်လံ, ပှၤလၢကအုၣ်က့ၤခီၣ်က့ၤပှၤတဂၤ အိၣ်ဖျဲၣ်ထီၣ်လံန့ၣ် အဝဲသ့ၣ်ကိးသတြီထီၣ်ဝဲဒၣ်လၢအကျဲလၢအဟဲက့ၤဝဲဒၣ်ကျဲဒီဘိညါန့ၣ်လီၤ. အဃိဒီး အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်သးခုလၢအမ့ၢ်ဝဲဒၣ် ဒိးန့ၢ်ဘၣ်ဝဲဒၣ်မံၤလၢအမ့ၢ်ဝဲဒၣ်မံၤအနီၢ်ကစၢ်လၢအမ့ၢ်ဝဲဒၣ်ဖိသၣ်ယ့ၣ်ၡူးဝဲအံၤအဃိန့ၣ် အဝဲသ့ၣ်သူၣ်ခုသးခုဝဲဒၣ်တကးဒံးဘၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးန့ၣ် ပသးခုဘၣ်တုၤမုၢ်မဆါတနံၤညါအံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် မ့ၢ်လၢမံၤယ့ၣ်ၡူးဝဲအံၤအဃိန့ၣ် ပသူၣ်ခုသးခုဘၣ်ဝဲဒၣ် ဒီးတကးဒံးဘၣ် ဒုးကဲထီၣ်စ့ၢ်ကီး မံၤလုၢ်ဒိၣ်ပှ့ၤဒိၣ်ဒီး မံၤအမုာ်ကတၢၢ်လၢပဂီၢ်အဃိန့ၣ်လီၤ. ခဲအံၤတၢ်ဂ့ၢ်ဖိဝဲအံၤန့ၣ် သရၣ်မုၣ်တဲပျးသု ဘၣ်ဃးဒီး တၢ်တဲပူလၢအမ့ၢ်ဝဲဒၣ်လံာ်စီဆှံအတၢ်တဲပူဝဲအံၤန့ၣ် ဝံၤလံန့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်တဲပူဝဲအံၤအဂီၢ်န့ၣ် သရၣ်မုၣ်တၢ်သံကွၢ်တၢ်စံးဆၢဒုးတမၤလၢၤဘၣ်. ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်ဒီးလံာ်ခီဖိအဝဲအံၤ ဘၣ်တၢ်ကွဲးလီၤဝဲဒၣ် crossword န့ၣ်လီၤ. Crossword အဝဲအံၤအလိၤန့ၣ် ပကထံၣ်ဘၣ် ဖိမုၣ်ကၢ တၢ်တဲဖိအပူၤန့ၣ် လံာ်စီဆှံအတၢ်တဲဖိအပူၤန့ၣ် ပကထံၣ်ဘၣ်ဝဲဒၣ် ပှၤလၢပာ်ဝဲဒၣ်လၢတၢ်တဲဖိဝဲအံၤအပူၤသ့ၣ်တဖၣ်န့ၣ် အိၣ်ဝဲဒၣ်ပှၤလွံၢ်ကလုာ်န့ၣ်လီၤ. ပှၤလွံၢ်ကလုာ်ဒီးပှၤလွံၢ်ဂၤန့ၣ်လီၤ. အဝဲသ့ၣ်တဖၣ်အမံၤအိၣ်ဝဲဒၣ်အဃိဒီး အဝဲအံၤန့ၣ် ပကဃုကွၢ် ဖဲတၢ်တဲဖိအပူၤပှၤလၢအပာ်သ့ၣ်တဖၣ်အံၤန့ၣ် ပာ်ဝဲဒၣ်လၢလံာ်က့ဖိဝဲအံၤညါအိၣ် လၢ crossword အညါအိၣ်န့ၣ်လီၤ. အဝဲန့ၣ် ပကဃုကွၢ် မတၤအဖျဲၣ်ကတၢၢ်လဲၣ်, မတၤထံၣ်အီၤချ့ချ့လဲၣ်, မတၤထံၣ်အီၤခဲလၢာ်ခဲဆ့လဲၣ်န့ၣ် ဖဲပမ့ၢ်ထံၣ်အီၤန့ၣ် ပကတိၤလီၤဝဲဒၣ်လၢ color pencil ဖိ crayons ဖိတခါဂ့ၤတခါဂ့ၤသ့န့ၣ်လီၤ. ပကတ့လီၤအီၤမ့ၢ်ဝံၤန့ၣ် ပက share လီၤဝဲဒၣ်လၢ comment အပူၤမ့ၢ်ဂ့ၤ, ပက tag လီၤဝဲဒၣ်ဆူ ပသရၣ်မုၣ်သ့ၣ်တဖၣ် လၢပရၤလီၤတၢ်လၢကလံၤကျါဒ်အံၤအအိၣ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ပကဆှၢလီၤကဒိးသကိးပသးန့ၣ်တက့ၢ်. တနံၤညါအံၤန့ၣ် ပတၢ်ဂ့ၢ်မိၢ်ပှၢ်ဒုးတဲပှၤလၢမံၤလၢအမုာ်ကတၢၢ်လီၤ. အဃိဒီးပတၢ်ကလုၢ်ထူအီၤန့ၣ် မ့ၢ်ကစံးပှၤဒ်လဲၣ်, ပကကွၢ်ကွၢ်သကိးန့ၣ်တက့ၢ်. တၢ်ကလုၢ်ထူ ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤန့ၣ်လီၤ. မးသဲအဆၢဒိၣ် 1 အဆၢဖိ 21, အဝဲအံၤန့ၣ်မ့ၢ်ဝဲဒၣ်ပတၢ်ကလုၢ်ထူလၢတနွံညါအံၤန့ၣ်လီၤ. ဖိမုၣ်ဖိခွါသ့ၣ်တဖၣ် ပကဖးသကိးအဂီၢ်န့ၣ် သရၣ်မုၣ်ကလဲၤနံၤလၢအဆိ, ဒီးကတၢၢ်နံၤသု, ဒီးသုဖးသကိးလၢလီၢ်ခံန့ၣ်တက့ၢ်. တၢ်ဂ့ၢ်မိၢ်ပှၢ်, မံၤလၢအမုာ်ကတၢၢ်, တၢ်ကလုၢ်ထူ, ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. မးသဲအဆၢဒိၣ် 1 အဆၢဖိ 21, ခဲအံၤန့ၣ် ပကဖးသကိးဒ်သိးသိး ဖိမုၣ်ဖိခွါယီၤ သရၣ်မုၣ်အီၤ ပကဖးသကိးဒ်သိးသိးန့ၣ်လီၤ. တၢ်ဂ့ၢ်မိၢ်ပှၢ် မံၤလၢအမုာ်ကတၢၢ်, တၢ်ကလုၢ်ထူ, ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. မးသဲအဆၢဒိၣ် 1 အဆၢဖိ 21. အဝဲအံၤန့ၣ် မ့ၢ်ဝဲဒၣ်တနွံညါအံၤ ပတၢ်မၤလိသကိးဝဲဒၣ်ကစၢ်ယွၤအကလုၢ်ကထါလၢအဘၣ်ထွဲဒီးမံၤဖိန့ၣ်လီၤ. ကစၢ်ယ့ၣ်ၡူး အဝဲဒၣ်ဟဲလီၤအိၣ်ဖျဲၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ် အဝဲဒၣ်ဟဲလီၤစိာ်စ့ၢ်ဃုာ်ဒီးအမံၤဖိန့ၣ်လီၤ. ဒီးအမံၤဖိန့ၣ်အိၣ်ဒီးအခီပညီလၢအလီၣ်ဖျါထီၣ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဒီးပတၢ်ဒဲးဘးလီၤ. အဝဲအံၤန့ၣ် ကစၢ်ယ့ၣ်ၡူးန့ၣ် ကဟဲအုၣ်က့ၤခီၣ်က့ၤပှၤလၢပတၢ်ဒဲးဘးအဂီၢ်န့ၣ် အဝဲဟဲစံၣ်လီၤဒီး အဝဲဒၣ်ဟံးန့ၢ်ဝဲဒၣ် ပှၤဟီၣ်ခိၣ်ဖိအက့ၢ်အဂီၤ ဒီးဟဲလီၤအိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ဒ်ပမံၤဖိသ့ၣ်တဖၣ်အိၣ်ဝဲဒၣ်အသိးစ့ၢ်ကီးန့ၣ် ပကအိၣ်မူထီၣ်ဘးဒံးပမံၤဖိအဂီၢ်စ့ၢ်ကီးန့ၣ် မ့ၢ်ဝဲဒၣ်တၢ်ကစီၣ်လၢ တနွံညါအံၤ ပတၢ်မၤလိယွၤအကလုၢ်ကထါစ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ် မၤလၢပှဲၤထီၣ်ဝဲဒၣ်အမံၤဖိအခီပညီန့ၣ်လီၤ. အဝဲဒၣ်အုၣ်က့ၤခီၣ်က့ၤပှၤတကးဒံးဘၣ် ဒ်ဟ့ၣ်မၤနူၤအ့လး အဝဲအမံၤအခီပညီအသိးန့ၣ် အဝဲအိၣ်ဒီးပှၤတုၤမုၢ်မဆါတနံၤညါအံၤအသိးန့ၣ် ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီး ဒ်မိၢ်မိၢ်ပၢ်ပၢ်ဟ့ၣ်ယုၢ်န့ၢ် ပဝဲသ့ၣ်တဖၣ်လၢပမံၤအသိးန့ၣ် ပကအိၣ်မူလၢထီၣ်ပှဲၤထီၣ်ဝဲဒၣ် ဒ်ပမံၤဖိသ့ၣ်တဖၣ်အခီပညီအဂီၢ်န့ၣ် တနံၤညါအံၤ ပတၢ်မၤလိန့ၣ်လီၤ. ခဲအံၤလၢတၢ်မၤလိ တၢ်ဘၣ်ထွဲအသိးန့ၣ် ပကအိၣ်ဒီး တၢ်စုသ့အတၢ်မၤဖိလၢအမ့ၢ်ဝဲဒၣ် ပဖိသၣ်ယ့ၣ်ၡူးဖိလၢအဟဲအိၣ်ဖျဲၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်အလီၢ်အံၤန့ၣ် ပကမၤသကိးဝဲဒၣ် တၢ်စုသ့အတၢ်မၤဖိဝဲအံၤန့ၣ်လီၤ. လၢကျီၢ်အီၣ်ဆၣ်အလီၢ်ဖိ ဒီးဆၣ်ဖိအဂီၢ်, ဒီးတကးဒံးဘၣ် လၢကျီၢ်အီၣ်ဆၣ်အလီၢ်ပူၤန့ၣ် ဖိသၣ်ယ့ၣ်ၡူးဖိ ပကမၤသကိးအီၤလၢတနံၤညါအံၤန့ၣ်လီၤ. ခဲအံၤန့ၣ် မ့ၢ်လၢပမၤသကိးဝံၤဝဲဒၣ်လံအဃိဒီး အခဲအံၤန့ၣ် ပကအိၣ်ဒီးတၢ်ပျၢ်က့ၤဝဲဒၣ် ပအိၣ်ဘှံးနံၤတၢ်မၤလိသကိးယွၤကလုၢ်ကထါန့ၣ်လီၤ. ပကဃ့ဘါထုကဖၣ်သကိး. အိၣ်လၢမူခိၣ်ပပၢ်ကစၢ်ယွၤဧၢ, ပစံးဘျုးဘၣ်က့ၤကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. လါတလါအံၤ မ့ၢ်ဝဲဒၣ်ခရံာ်အိၣ်ဖျဲၣ် ဒီးပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲလီၤဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ, ဒီးဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ် ဆၢထီၣ်ကဒီးအဂီၤအသီတဝီအဃိန့ၣ် ပစံးဘျုးဘၣ်က့ၤန့ၣ်လီၤ. ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပချုးန့ၢ်ဘၣ်ဝဲဒၣ်လၢလါတလါအံၤ လါသးခုအဃိဒီး ပစံးဘျုးဘၣ်က့ၤကစၢ်လီၤ. အဒိၣ်ကတၢၢ် ပစံးဘျုးဘၣ်လၢ ကစၢ်ဟ့ၣ်န့ၢ်သါဒီးယုၢ်န့ၢ်ဝဲဒၣ် ဖိခွါအမံၤလၢအမ့ၢ်ဝဲဒၣ် ယ့ၣ်ၡူး လၢအကအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢပတၢ်ဒဲးဘးအဃိဒီး တၢ်ဘျုးဒိၣ်မးန့ၣ်လီၤ. မံၤဖိဝဲအံၤန့ၣ် ကဲထီၣ်ဝဲဒၣ်မံၤအမုာ်ကတၢၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. မံၤအံၤဘၣ်တၢ်ယၢၤထီၣ်အီၤထီဘိဒီးထီဘိလၢပတၢ်အိၣ်မူပူၤ ဖဲလၢပဃ့ဘါထုကဖၣ်အဆၢကတီၢ်မ့ၢ်ဂ့ၤန့ၣ် ယွၤပကစၢ်ဧၢ, ပစံးဘျုးနၤလီၤ. မံၤဝဲအံၤန့ၣ်မ့ၢ်မံၤလုၢ်ဒိၣ်ပှ့ၤဒိၣ်ဒီး မံၤလၢအကဲထီၣ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီးပမံၤတဂၤဘၣ်တဂၤစုာ်စုာ်စ့ၢ်ကီးန့ၣ်လီၤ. ဒ်ပမံၤသ့ၣ်တဖၣ်အံၤန့ၣ် အိၣ်ဒီးအခီပညီအသိးန့ၣ် ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအမၤလၢထီၣ်ပှဲၤထီၣ်ဝဲဒၣ် ပမံၤအခီပညီဖိသ့ၣ်တဖၣ်အံၤ, ဒီးပကအိၣ်မူလၢထီၣ်ပှဲၤထီၣ်ဝဲဒၣ်လၢ ယွၤအတၢ်တိာ်ပာ် လၢယွၤအတၢ်ဆိၣ်ဂ့ၤဆိၣ်ဝါဒီး ယွၤအတၢ်ဘျုးတၢ်ဖှိၣ်အပူၤကသ့အဂီၢ်စ့ၢ်ကီးန့ၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤက့ၤပှၤန့ၣ်တက့ၢ်. ဒုးလၢဒုးပှဲၤထီၣ် နမံၤအံၤအခီပညီ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢဟီၣ်ခိၣ်အမဲာ်ဖံးခိၣ်အံၤ ခဲလၢာ်, ဒီးတကးဒံးဘၣ် ဒ်နမံၤဖိအခီပညီလၢအမ့ၢ်ဝဲဒၣ် ယ့ၤမၤနူၤအ့လးအသိးန့ၣ် ယွၤပကစၢ်ဧၢ, မံၤအခီပညီအံၤန့ၣ် စိာ်ဝဲဒၣ်ပတၢ်အိၣ်မူန့ၣ်လီၤ. နအိၣ်ဒီးပှၤကိးမုၢ်နံၤကိးမုၢ်နၤဒဲးန့ၣ်လီၤ. မိၢ်ပၢ်ဖံဖုသ့ၣ်တဖၣ် အိၣ်ဒီးပှၤကိးမုၢ်နံၤမုၢ်နၤဒဲး ကိးဆၢကိးကတီၢ်ဒဲး တသ့ဘၣ်ဆၣ်သနာ်က့န့ၣ် နနီၢ်ကစၢ်ဒၣ်နဝဲ နအိၣ်တ့ၢ်လံလၢ မိၢ်ပၢ်ဖံဖုသ့ၣ်တဖၣ်အစိၤ, ဒီးနအိၣ်ဒံးဒီးပှၤလၢဆၢကတီၢ်နၣ်ရံၣ်ခဲအံၤ, ဒီးဆူမဲာ်ညါစ့ၢ်ကီးန့ၣ် နကအိၣ်ဒံးဝဲဒၣ်ဒီးပဝဲသ့ၣ်တဖၣ်အဃိဒီး ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်တနံၤညါအံၤ ယွၤပကစၢ်အကလုၢ်ကထါလၢ ပမၤလိန့ၢ်ဘၣ်အံၤန့ၣ် ပကစိာ်ဝဲဒၣ် ယ့ၣ်ၡူးဝဲအံၤအမံၤလၢပတၢ်အိၣ်မူပူၤ, ပကလီၣ်ဖျါထီၣ်ဝဲဒၣ် ယွၤမ့ၢ်တၢ်အုၣ်က့ၤခီၣ်က့ၤအကစၢ် လၢအအုၣ်က့ၤခီၣ်က့ၤပှၤလၢတၢ်ဒဲးဘးအံၤလၢပတၢ်အိၣ်မူပူၤ ကိးမုၢ်နံၤကိးမုၢ်နၤဒဲးကသ့န့ၣ် ဆိၣ်ဂ့ၤက့ၤပှၤ, မၤစၢၤက့ၤပှၤ, ဒုးလၢဒုးပှဲၤထီၣ် နမံၤအံၤအခီပညီဃုာ်ဒီးပဝဲဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး ပမံၤအံၤ ထဲလၢသိဖိပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုး.